လၢဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲးတဘျီကဒီး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ အဲၣ်ဒိးဟဲ update ထီၣ်ကုာ် တၢ်ကစီၣ်တခါ ယဆိကမိၣ်သးလၢယ update မ့ၢ်ဝံၤဒီး ဒီပုၢ်ဝဲၢ်ကနၣ်ဒီး အကသးကဟးဂီၤဒ်သိးယၤ, ဒ်နာ်က့သး ယပီၢ်ထွဲလဲၤကိးဒီး ဆၢမုၢ်လၢ်လၢတၢ်ထ့သိးတုၤသိးကပာ်ဖျါထီၣ်အသးလၢကီၢ်ကၠီၣ်တဲၣ်ပူၤ, အဃိသတးန့ၣ် ဘၣ်ဃးဝဲဒၣ်လၢတဲမိနံၣ်ဒါ အတၢ်သံအမူးအရၢ်အဂ့ၢ်အကျိၤ တၢ်ဂ့ၢ်န့ၣ် လဲၤဝဲတန့ၢ်လၢၤဘၣ် ဒီပုၢ်ဝဲၢ်, ကဘၣ်လဲၤဝဲအဂီၢ်န့ၣ် လဲၤန့ၣ် လဲၤတဘူးလၢၤဘၣ် လဲၤတသ့လၢၤဘၣ်. ဒီး တၢ်ကစီၣ်သန့န့ၣ် ဃိထံဝဲဒၣ် အချရယ เรืองรัตนพงศ์ ဒီးပှၤလၢအဆီၣ်ထွဲအီၤသ့ၣ်တဖၣ်, ဒီးပျဲထီၣ်က့ၤဝဲဒၣ် အချရယတဂၤလီၤ ဟဲကတိၤလီၤက့ၤတၢ် သးထိးတၢ်အံၤ သးဘုးတၢ်အံၤ သးဆိကမိၣ်လၢအပတီၢ်န့ၣ် အဖုၣ်ဖုၣ်ကိာ်ဖိ, ထဲသိးပှၤခိၣ်ပှၤနၢ်ပဒိၣ်ပပှၢ်လၢအပၢဘၣ်တၢ်လၢထံပူၤကီၢ်ပူၤသ့ၣ်တဖၣ်, မ့မ့ၢ်န့ၣ်န့ၣ် တနီၤဘၣ်, အတၢ်န့ၣ် အပတီၢ်ထီတလၢနၤ, ပှၤလၢအဖျါထီၣ်လၢတၢ်ကစီၣ်ပူၤတဂၤဝံၤတဂၤလၢ DSI ကိးအီၤသ့ၣ်တဖၣ်န့ၣ် တမ့ၢ်ပှၤရ့ဒိၣ်လၢအမၤတၢ်ကမၣ်ဖးဒိၣ်ဖးလံနီတဂၤဘၣ်. ကဲန့ၢ်ပှၤမဲာ်တဲးလဲး ကဲန့ၢ်ပှၤဘၢဆၣ်လီၤ. အချရယစံးဝဲဒၣ်ဒ်န့ၣ် ဒီး အချရယန့ၣ် ပှၤတၢ်ကစီၣ်သန့ သမံသမိး နတဲပှၤလၢအမံၤအသၣ်ကသ့ဧါ. ဖါတံၢ်အချရယတဲဝဲဒၣ် သးတဲတသ့ဘၣ် တဲတဘူၣ်ဘၣ်. အခီၣ်ထံးဒုးသး ဆိကမိၣ်လၢသးကဆူကနၤလီၤ ဒီးပာ်လီၤသးလၢဆူမုၢ်နီၢ်လံ လၢကျိၣ်လၢစ့တၢ်တဂၤဘၣ်. တၢ်ကစၢ်က့န့ၣ်လၢာ်လၢကကွဲၢ် လၢတၢ်မၤစၢၤက့ၤဒီးသးတမူတကိးသ့ၣ်တဖၣ်န့ၣ် ဆီၣ်ထွဲဝဲဒၣ်ကျိၣ်စ့အါဒိၣ်မးဒီးပီၢ်ရီသ့ၣ်တဖၣ် ဒီး DSI စ့ၢ်ကီးမၤစၢၤဝဲ ပုၢ်ကလးဧၢနီၤ တဲဝဲဒၣ် မ့ၢ်တၢ်ဂ့ၤဝဲသ့ဧါနီၤ တိၢ်ဝဲဒၣ်လၢပှၤနီၢ်ဒိၣ်လၢနထိးဘူးတတုၤဘၣ်န့ၣ် နထိးတတုၤဘၣ်. နထိးဘူးတပှၢ်တၢၢ်နဂဲၤတၢ်ဂ့ၢ်ဒီးနကိာ်ဘိတဲာ် သးဝဲဒၣ်သးသံဘူး သးတၢ်အိၣ်မူတစိၤညါအံၤ သးဒွးလံ မုၢ်တနံၤသးကသံဒၣ်တၢ် သးဂဲၤတၢ်ဂ့ၢ်ယၤ ပှၤကွၢ်သးတမုာ်ဘၣ်အိၣ်ရၤဒိၣ်မး ဘၣ်ဆၣ်ပှၤဒုးပလီၢ်သးန့ၣ် တၢ်ဘၣ်ထွဲဘၣ်ဃးတုၤလၢသးဟံၣ်ဖိဃီဖိသးဒူၣ်ဖိထၢဖိန့ၣ် တၢ်တခါန့ၣ် သးတူၢ်လိာ်တသ့ဘၣ်ဒီး သးဘၣ်တူၢ်ဃာ်ဝဲဒၣ်သးသးန့ၣ်လီၤ. မ့ၢ်မၤထဲအဝဲတဂၤန့ၣ်တလိၣ်ဘၣ်. တၢ်န့ၣ်ဘၣ်တၢ်ကတိၤပျံၤကတိၤဖုးအီၤ ဘၣ်ဃးတုၤလၢအလီၢ်ခံလၢ background လၢအဟံၣ်အဃီ အဖိမးအမါမး အဝဲမ့ၢ်ဂဲၤတၢ်ဂ့ၢ်တခါအံၤန့ၣ် တၢ်ကဘၣ်ထံးဝဲဒၣ်တုၤလၢန့ၣ် ဘၣ်တဘၣ်ပှၤကမၤဆိလၢအဟံၣ်ဖိဃီဖိန့ၣ် ပှၤတဒူၣ်န့ၣ် အစိအကမီၤဒိၣ်တလၢထီတလၢတဲဝဲဒၣ်နီၤ. ပတတဲလၢၤဘၣ် အဒိၣ်ထီတလၢထီတလၢန့ၣ် မ့ၢ်ဒၣ်ကအိၣ်လၢတၢ်လီၢ်တၢ်ကျဲလၢအပတီၢ်ထီအသး ဘၣ်ဆၣ်ဒီးတမ့ၢ်လၢ ပတဲမး ပတီၢ်လၢ တၢ်ထီကတၢၢ်တခါန့ၣ်ဒုးမ့ၢ်ဘၣ်မး ယဆိကမိၣ်သးနီၤ. အဃိသတးန့ၣ် ကမ့ၢ်ဝဲဒၣ်ပှၤလၢအအိၣ်လၢ အဝဲဒၣ်ကရၢၢ်ပူၤသ့ၣ်တဖၣ် ဒိၣ်စိဒိၣ်ကမီၤ ပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ် လၢနူထီပြါသးပူၤ ပတယာ်တဘၣ်ဘၣ် ပာ်ဖျါဝဲမံၤတဘူၣ်ဘၣ်. ဒီးအဝဲဒၣ်ဟဲပာ်ဖျါထီၣ်ဝဲဒၣ် လၢပှၤမၤတၢ်ကစီၣ်မဲာ်ညါန့ၣ် နီၢ်ကီၢ်န့ၣ် ခံသီပူၤကွံာ်လံ. ယအဲၣ်ဒိးဟဲကတိၤစဲဖျါက့ၤ ဒီပုၢ်ဝဲၢ်တဘျုးဂၤကးယၤလၢ တဲမူနံၣ်ဒါအတၢ်ဂ့ၢ်မၤသးကၢ်လီၤလဲၤတုၤက့ၤလီၤ. ဖါတံၢ်အဆရံယၣ်ဟဲကတိၤဝဲဒၣ်န့ၣ် အမဲာ်တမုာ်နီတစဲးဘၣ်. တၢ်ဘၣ်ထံးအသူၣ်အသးမၤမးဒ်သိး အိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ကဒါက့ၤတၢ်န့ၣ် ဒီး သးသံန့ၣ် အရ့တဒိၣ်ဘၣ်တဲဝဲဒၣ်နီၤ. သးဝဲဒၣ်န့ၣ် သးမ့ၢ်မၤသးကသံသးသ့ၣ်ညါလံ ဒီးသးတဲလီၤလံ. တၢ်ဂ့ၢ်တခါအံၤအိၣ်ဒၣ် ပှၤကဖီၣ်သးတခါ မ့ၢ်တမ့ၢ်ဘၣ် ပှၤကမၤသံသးအိၣ်ခံခါန့ၣ်လီၤ. ဒီးသးတတူၢ်ဆူသးတဂုာ်နီၢ်ဆူလီၢ်ခံဘၣ်. ဘၣ်ဆၣ်သနာ်က့ တၢ်တဘျီညါအံၤ အဝဲဟဲကတိၤစဲလီၤက့ၤဝဲဒၣ်လၢ သးဘၣ်ပတုာ်ကွံာ် သးတၢ်ဃိထံကၠီၤထံတခါအံၤလီၤ. ဒီးပှၤလၢအဘၣ်တၢ်ကမၣ်ဒီးတၢ်တၢၣ်ဒီး အိၣ်ဝဲတနီၤဒံး ဖဲအဆရံယၣ်ဃုသ့ၣ်ညါဝဲသ့ၣ်တဖၣ်န့ၣ် အိၣ်ဒၣ်ခီ, အဝဲန့ၣ်မ့ၢ်တူၢ်န့ၢ်ခဲးတၢ်လၢပှၤ ဖးဒိၣ်ဖးထီကတၢၢ်တဂၤ ကၠီၤမုၢ်ဂၤန့ၣ်လီၤ. အတၢ်အဂီၢ်အဃိန့ၣ်လီၤ. ထီၣ်ဘူးတဘူၣ်ဘၣ် တဲဝဲဒၣ်နီၤ. ဘၣ်ယိၣ်က့ၤတၢ်လၢဟံၣ်ဖိဃီဖိအဂီၢ် မ့မ့ၢ်သးကစၢ်နီတဂၤ ဆီဖါတဘ့ၣ်ပှံာ်တဘိပတဲတကွၢ်နီၤ, နီသဘျ့ဖိတအိၣ်ဘၣ် မါတအိၣ်ဘၣ်ဒုး သးကလီၤဝဲတုၤလၢသးခိၣ်လီၤဘၢလီၤမး. မ့မ့ၢ်တၢ်မၤအသးဒ်အံၤန့ၣ်နီၤ, တၢ်ကတိၤပျံၤကတိၤဖုးဒီးပှၤဒုးပလီၢ်သးန့ၣ် အါဒိၣ်မး, သးသ့ၣ်ညါ အခီၣ်ထံးန့ၣ် သးသ့ၣ်ညါလၢသးပှဲၤထီၣ်အမံၤတဘူၣ်ဘၣ်, ဘၣ်ဆၣ်သနာ်က့ သးနာ်သပှၢ်တၢၢ်လၢ တၢ်ထ့သိးတုၤသိးလၢကီၢ်ကၠီၣ်တဲၣ်န့ၣ် ကဒိးန့ၢ်ဒၣ်တၢ်ဝဲၤလီၤ, ယဘၣ်ဆၣ်သနာ်က့ ကနိတလီၤဘၣ် တဲဝဲဒၣ်နီၤ, ဒိၣ်တလၢထီတလၢ ပတီၢ်ရးတလၢလၢကဲၣ်ဆိးကနိတလီၤဘၣ်, ဒီးကဘၣ်ထံးဒီးသးဟံၣ်ဖိဃီဖိန့ၣ် သးတူၢ်တန့ၢ်ဘၣ်နီၤ. အဝဲဒၣ်န့ၣ်မ့ၢ်တၢ်ကစီၣ်တခါလၢ အစရိယဟဲပာ်ဖျါထီၣ်ဝဲဒီး မဲာ်တမုာ်နါတမုာ်ဘၣ်ဒီး အသးတမုာ်နီတစဲးဘၣ်စ့ၢ်ကီးန့ၣ်လီၤ. ဘၣ်ဃးတဲမူဒံးဒၣ်အဂ့ၢ် ဂဲၤပျုၢ်ဂဲၤဆှးလၢဆၢလၢကတီၢ်လၢကျိၣ်လၢစ့ ဒီးကဘၣ်ပာ်ပတုာ်ဝဲဒၣ်အတၢ်ဒုးတခါအံၤန့ၣ် ဖဲအံၤန့ၣ် သးသးတမုာ်နီတစဲးဘၣ်, ဘၣ်ဆၣ်သးမၤတသ့ဘၣ်. သးဘၣ်ကွၢ်က့ၤတၢ်လၢသးဟံၣ်ဖိဃီဖိဃီစ့ၢ်ကီး ပှၤလၢအအဲၣ်ဘၣ်သး ပှၤလၢသးအဲၣ်အီၤသ့ၣ်တဖၣ် မ့ၢ်ဘၣ်တၢ်မၤအီၤတမံၤမံၤန့ၣ် သးတူၢ်တကဲဘၣ်နီၤ, တဲဝဲဒၣ်ဒ်န့ၣ်. OK ယၤနီၤ, အဝဲမ့ၢ်တၢ်ဟဲစံးပၠးက့ၤ အဝဲဒၣ်တဲမူနံၣ်ဒါအတၢ်မူးတၢ်ရၢ်, ယၤန့ၣ်ယကနၣ် ဖါတံၢ်အါ ယသးတမုာ်ယဘၣ်, ကီၢ်ကၠီၣ်တဲၣ် နကဃုန့ၢ်တၢ်ထံသီတုၤသီတအိၣ်ဒံးဘၣ်နီၤ. အဃိသတးန့ၣ် မ့မ့ၢ်လၢ တဲမူနံၣ်ဒါအဲၣ်ဒိးဝဲစ့ဒုး အတလိၣ်က့ဘၣ်တၢ်န့ၣ် သမၢဝဲဒၣ်ဒၣ်, သမၢဝဲဒီးပှၤမၤန့ၢ်ဆူၣ်အီၣ်န့ၢ်ဆူၣ်အီၤ တဘျီဃီပှၤအါနီၤ, ပှၤလၢလိၣ်ဘၣ်အီၤတဂၤန့ၣ် ပှၤမၢလဲၤဆှၢ, ဒီးပှၤဖီၣ်န့ၢ်ဒီးပှၤဘၣ်လဲၤဆှၢ, လဲၤဆှၢဒီးဟးက့ၤက့ၤဝဲလၢအကၠိၣ်န့ၣ် ပကတဲမၤပှဲၤန့ၣ်လီၤ, တဲအါတဲတသ့လၢၤဘၣ်. တၢ်ဒိၣ်တၢ်ထီယါန့ၣ် ပဘုးတတုာ်ဘၣ်. အဝဲဒၣ်အံၤ အိၣ်ဒၣ်ပတဲတၢ်ကစီၣ် တဲပၠးဝံၤဒီပုၢ်ဝဲၢ်, ပှၤလၢအဘူၣ်တၢ်ဒ်သိးအစရိယဒီး မုၢ်တၢ်ကပီၤဟံၣ်မးတိဝဲတညၢၣ်လၢၤဘၣ်. တၢ်န့ၣ် စဲးသွဲးတၢ်စိတၢ်ကမီၤထီတလၢဒီး အဝဲပတီၢ်န့ၣ်ထီတလၢစ့ၢ်ကီး, ပကတဲမးဒ်န့ၣ်, ဒီးလီၤသးဘၣ်ယိၣ် လီၤသးဘၣ်ဒိ လီၤသးအုးဒိၣ်မး လီၤဘှံးလီၤတီၤစ့ၢ်ကီးလၢပှၤရဲၣ်ပှၤကျဲၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.